နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တဘိတကိး သရၣ်သမါ ဖိဒိၣ်ကၢ်လံ မိၢ်ပၢ်ပုၢ်ဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဟါညါအံၤ တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်တခါ ယဆိကမိၣ်သး မ့မ့ၢ်ပှၤလၢအလူၤပိာ်တၢ်ကစီၣ်ဒီးလၢပယီၤကျိာ် ယထံၣ်ပှၤ post လီၤဝဲဒၣ် ကဘၣ်တတီၤဒိၣ်ဒိၣ်ညါလံ, ဘၣ်ဆၣ်သနာ်က့ဒီးလၢကညီကျိာ်န့ၣ်ဒီး တထံၣ်အဝဲဒၣ်တၢ် post လီၤဝဲဒၣ်ဒံးဘၣ်အဃိသတးဒီး ဘၣ်သးတဲလီၤတဲလီၤတသ့ဘၣ်, ဘၣ်ဆၣ်သနာ်က့ဒီး KIC post လီၤဝဲဒၣ်လၢကညီကျိာ်လံ, ဘၣ်ထွဲဒီးတၢ်ကစီၣ်တခါအံၤ အဃိသတးဒီးန့ၣ် ယဆိကမိၣ်သးလၢယတဒုးသ့ၣ်ညါ ဒီပုၢ်ဒီဝဲၢ်ပှၤလၢအကွၢ်ယတၢ်ကစီၣ်ဘၣ်သ့ၣ်တဖၣ်ဒီး ယအိၣ်တသ့ဘၣ်, ကဘၣ်ဒုးသ့ၣ်ညါတီတီ တၢ်ကစီၣ်တခါအံၤန့ၣ် အခိၣ်တီန့ၣ် KIC ကွဲးဝဲဒၣ်ဒ်အံၤ, KNLA ထီၣ်မၤန့ၢ်ကွံလၢတီ ပယီၤသုးကလၢၤ တၢ်ဖီၣ်န့ၢ်ပယီၤသုး 17 ဂၤ, ဒီးမၤန့ၢ်ကျိအခိၣ် 40 ဘျဲၣ်, အဝဲအံၤ သုကနၣ်တကမၣ်ဘၣ်, မၤန့ၢ်ပယီၤကျိအခိၣ် 40 ဘျဲၣ်, တၢ်လၢကျိအခိၣ် 40 ဘျဲၣ် နမ့ၢ်ဘၣ်ပှ့ၤလၢကျိၣ်လၢစ့န့ၣ် လီၤလၢစ့တစှၤဘၣ် ကျိဒီးတၢ်ဖဲတၢ်ပၢၢ်ဆၢဆၢကတီၢ်ခါန့ၣ် ပှၤလၢအမၤလဲၤမၤကၤတၢ်သ့ၣ်တဖၣ်န့ၣ် အခိၣ်နူာ်ဆှၢရၤမး ကိးဒိၣ်ဝဲဒၣ်အပှ့ၤဒိၣ်န့ၢ် တၢ်ဆၢကတီၢ်လၢတၢ်ဒုးတၢ်ယၤတအိၣ်ဘၣ်န့ၣ် ဖးဒိၣ်ညါ, ဒီးတဲဝဲဒၣ်လၢဖီၣ်န့ၢ်ဝဲဒၣ်ပယီၤသ့ၣ်တဖၣ်န့ၣ် 17 ဂၤစ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးမုၢ်နံၤမုၢ်သီလၢတၢ်ကစီၣ်ကွဲးလီၤဝဲဒၣ်ခီန့ၣ်ဒီး လါအီးကထိဘၢၣ် 26 သီ 2022 နံၣ်, မ့မ့ၢ် 26 သီဒီးကွဲးလီၤဝဲဒၣ်ဖဲ မဟါတနံၤ, မဟါတနံၤ, အဃိသတးဒီးန့ၣ်ဒီး ယဟံးန့ၢ်ဝဲဒၣ်လၢ တနံၤညါအံၤ ဟဲဒုးသ့ၣ်ညါ တမူတကိးသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, လၢ KNU ကညီဒီကလုာ်စၢဖှိၣ်ကရၢဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ်အပူၤ ဖဲမဟါလါအီးကထိဘၢၣ် 26 သီအနံၤန့ၣ် မ့မ့ၢ်မဟါ 26 သီဒီးဖီၣ်လၢတၢ်ကဘၣ်မ့ၢ်တနံၤညါယၤသ့နၤ 27 သီကါနီၤ, 26 သီအနံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 17 ဒီးသုးရ့ၣ် 18 သုးပာ်ဖှိၣ်ထီၣ်မၤန့ၢ်ဝဲ ကွံလၢတီပယီၤသုးကလၢၤ, ဒီးဖဲန့ၣ် ဖီၣ်န့ၢ်သမူဝဲပယီၤသုး 17 ဂၤ, မၤန့ၢ်ကျိအခိၣ် 40 ဘျဲၣ်, အဂ့ၢ်န့ၣ် KNLA စံးဝဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ်နီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်သး ဖဲမဟါတနံၤ ဒီးပပှၤလၢအဟူးဂဲၤဖဲန့ၣ် လၢအလဲၤခးဝဲဒၣ်ပယီၤတဝီညါအံၤ ကဲဝဲဒၣ်သုးရ့ၣ်ခံဘ့ၣ်လၢသုးက့ဃုတကပၤ, သုးရ့ၣ် 17 ဒီးသုးရ့ၣ် 18, တၢ်ခံဘ့ၣ် 16, 17, 18 န့ၣ် သုးရ့ၣ်သၢဘ့ၣ်အံၤန့ၣ် ပနၢ်ဟူအသုဝဲသ့ၣ်တဖၣ်အတၢ်ဟူးတၢ်ဂဲၤထီဘိလီၤ. အဃိသတးဒီးန့ၣ်ဒီး ပပာ်ကဖၢလၢသးဒိၣ်မး ပတဲလိၤလိၤနီၤ. ခံဖုအံၤန့ၣ် ပာ်ဖှိၣ်သးန့ၣ်ဒီး လဲၤဝၢ်ဃီၤဝဲခးဝဲဒၣ်ပယီၤတၢ်လီၢ်ကဝဲၤကွံလၢတီန့ၣ်, ဖဲန့ၣ်အခါန့ၣ်ဒီး ဖီၣ်သမူန့ၢ်ဝဲ ပယီၤသုးခဲလၢာ် 17 ဂၤ မၤန့ၢ်ဝဲဒၣ်ကျိ အခိၣ် 40 ဘျဲၣ် အဝဲန့ၣ် ဘၣ်တၢ်ပာ်ဖျါဝဲဒၣ်လၢ KNLA ကညီတၢ်ထူၣ်ဖျဲးသုးမုၢ်ဒိၣ်တကပၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်တခါလၢဒုးသူၣ်ဖှံသးညီ ဒုးသူၣ်မံသးမုာ် ပဝဲဒၣ်ပှၤလၢအကဲကမျၢၢ် ပကဲပှၤထံဖိကီၢ်ဖိသ့ၣ်တဖၣ်ဒိၣ်မးန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, စးထီၣ်ဖဲလါအီးကထိဘၢၣ် 25 သီ မုၢ်နၤခီန့ၣ် တၢ်စးထီၣ်နုာ်လီၤခးဝဲပယီၤသုးခီၣ်ချ့ သုးရ့ၣ် ခမရ 561 ကွံလၢတီသုးကလၢၤအံၤ, ဒီးဖဲလါအီးကထိဘၢၣ် 26 သီ ဂီၤခီ 8 နၣ်ရံၣ်ဃၣ်ဃၣ်အဆၢကတီၢ်န့ၣ် တၢ်မၤန့ၢ်ဝဲသုးကလၢၤအံၤအဂ့ၢ်န့ၣ် KNLA သုးခိၣ်တဂၤ စံးဘၣ် KIC ဒ်အံၤန့ၣ်လီၤ. အဝဲအံၤန့ၣ်ဖဲ 25 သီ, 25 သီန့ၣ် ပသုးရ့ၣ်ခံရ့ၣ် 17, 18 န့ၣ် လဲၤနုာ်လီၤခးဝဲဒၣ် ပယီၤခီၣ်ချ့သုး ကိးဝဲဒၣ် ခမရ 561 တပျ့ၤ တပျ့ၤ တပျ့ၤဝဲဒၣ်န့ၣ် သီတနၤကျၢၤ ဝံၤဘျီဖဲမဟါတနံၤ ဂီၤခီ 8 နၣ်ရံၣ်ဃၣ်ဃၣ် အဝဲန့ၣ် မၤန့ၢ်ဝဲဒၣ်ပယီၤအသုးကလၢၤ ဖဲကွံလၢတီတဖျၢၣ်အံၤန့ၣ်လီၤ. အဝဲအံၤန့ၣ်ဒီး မ့ၢ်တၢ်သူၣ်မံမ့ၢ်တၢ်သးမုာ် ပကနၣ်အီၤန့ၣ် ပသးမုာ်ဒိၣ်မးလီၤ. ဘၣ်ဆၣ်သနာ်က့ ပမ့ၢ်နၢ်ဟူလၢအသုဝဲသ့ၣ်တဖၣ်ဟဲတ့ၢ်လီၤကဘီယူၤဘၣ်ဒိဘၣ်ထံး ပပှၤကလုာ် ပပှၤဟံၣ်ဖိဃီဖိန့ၣ် ပသးအ့န့ၢ်ထီၣ်တၢ်ဒိၣ်မးစ့ၢ်ကီးလီၤ. တၢ်လၢပယီၤတဖုအံၤန့ၣ် ပှၤမၤတဘၣ်ဘၣ်. အဂ့ၢ်အကျိၤန့ၣ် ယဆိကမိၣ်သးလၢအိၣ်ဒၣ်အၢသီ, အၢသီဒိၣ်မး အိၣ်ဒၣ်ဝဲန့ၣ်လီၤ. လၢအဂုၤအဂၤဒုးတအိၣ်ဘၣ်, လၢအဂုၤအဂၤတအိၣ်ဘၣ်. ကဲ ပကလဲၤကနၣ်ကွၢ်လၢအဝဲ သုးခိၣ်တဂၤ အဝဲဒၣ်ကတိၤပာ်ဖျါဝဲဒၣ် တဲဝဲဒၣ်ဒ်အံၤ, သုးခိၣ်တဂၤဒုးတပာ်ဖျါမံၤဘၣ်နၤနီၤ, အဝဲတဲဝဲဒၣ်ဒ်အံၤ, ပှၤစးထီၣ်နုာ်လီၤအဝဲ ခးဖဲမဟါန့ၣ်မ့ၢ်နီၤ, ခးဝဲဒၣ်ဖဲမဟါ, ဝံၤဘျီန့ၣ် ဖဲတဂီၤအံၤ အခီပညီဖဲမဟါမုၢ်ဂီၤခီ, ဖဲတဂီၤအံၤ ပယီၤသုးတဖၣ်ပာ်လီၤစုကဝဲၤ ဒိးဖီၣ်အသး ဒီးမၤန့ၢ်ဝဲသုးကလၢၤအံၤလီၤ. တၢ် 17 ဂၤန့ၣ်တၢ် လီၢ်ခၢးဝဲတၢ်ပျံၤတၢ် ပှၤတဂၤ, ပျံၤတၢ်ဃိတၢ်ပာ်လီၤစုကဝဲၤဒီး တဲဝဲ ဒိးဖီၣ်အသး တဲဝဲ, ဝံၤဘျီန့ၣ် မၤန့ၢ်သုးကလၢၤအံၤလီၤ. ပယီၤသုးသံခံဂၤ တၢ်ဖီၣ်သမူန့ၢ် 17 ဂၤမ့ၢ်နီၤ, ဒ်ပဒိးန့ၢ်ဘၣ်တၢ်ကစီၣ်အသိးန့ၣ် ပှၤမၤန့ၢ်ကျိအခိၣ် 40 ဘျဲၣ်အဂ့ၢ်န့ၣ် KNLA သုးခိၣ်တဂၤဃီ ဝဲအံၤဝဲန့ၣ် စံးဘၣ် KIC ဖဲမဟါ လါအီးကထိဘၢၣ် 26 သီအနံၤန့ၣ်လီၤ. အဝဲအံၤန့ၣ် သုးခိၣ်လၢတၢ်တကွဲးဖျါအမံၤဘၣ်တဂၤ ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤ, တဲဝဲဒၣ်လၢတၢ်ထီၣ်ခးတၢ်ထီၣ်ဒုးကွံလၢတီပယီၤသုးကလၢၤတဘျီညါန့ၣ်ဒီး ပယီၤသုးဒုးသံဝဲဒၣ်ခံဂၤ, မ့မ့ၢ်လၢ 17 ဂၤန့ၣ် မုၢ်ဝါထီၣ်ဘျီန့ၣ် ယဆိကမိၣ်သးလၢ ကစၢ်တယာ်လီၤအသးတဘၣ်ဘၣ်, ဘၣ်တဘၣ်တၢ်ဒုးမ့ၢ်ကယံာ်ဒံးတနံၤဧါတနၤ ခံနံၤဧါခံနၤတဲတဘၣ်ဘၣ်, ဒီးယဆိကမိၣ်သးအဂၤတခါဒီးက့ၤဒီး ကကိးကဘီယူၤဒၣ်ကီ ယဆိကမိၣ်သးလၢတၢ်ကဟဲခးစၢၤအီၤ, ဒီးဘၣ်ဆၣ်နာ်က့ဒီး ယဆိကမိၣ်သးဘၣ်ဒီးပှၤကပာ်သံဝဲထီတီလီၤ. နတၢ်နကဘီယူၤဒီး တၢ်နဟဲကွံလဲၤညီသးကိးမုၢ်နံၤကိးမုၢ်နံၤ မတၤတဂၤသးကဖှံလဲၣ် ကီၢ်ပယီၤဒီဘ့ၣ်ညါနီၤ ကဘၣ်ယူၤထီၣ်တရဲးလၢန့ၣ်ပျဲပျဲ လၢအံၤပျဲပျဲ န့ၣ်ပျဲပျဲ လၢအံၤပျဲပျဲ ယကနၣ်ဝဲဒီးကနၣ်ဝဲမၤဝဲအဆိတလီၤဘၣ်. အဃိသတးန့ၣ် 17 ဂၤန့ၣ် ယဆိကမိၣ်သးဒ်ကတဲလီၤသးလၢဟဲကီး ပက လဲၣ်န့ၣ်ဆါ ဆါလဲၣ်န့ၣ်ဧါ ပယီၤတဲဝဲဒၣ်ကန့ၣ်လီၤ. ယဆိကမိၣ်သးကတဲလီၤသးဒ်န့ၣ်လီၤ. တဆှၢညါန့ၣ် ကနၣ်ဝဲဒၣ်မ့ၢ်ခးတတံၤဒုးဘၣ်ဒီးအမိၢ်တလိၤလၢၤဘၣ်တၢ်တခါအံၤနီၤ ကကဲထီၣ်တၢ်မုၢ်ဃၢ်တဲပြဲတရဲမးခးဖဲကစၢၢ်ခိၣ်ကလိကျါနီၤ ဖဲတၢ်လီၢ်တၢ်ကျဲဖဲန့ၣ်လီၤ. အဃိသတးန့ၣ်ဒီး ဒ်သိးဒီးသုတကဲထီၣ်တရဲမးခးတၢ်ဝံတၢ်ကလၤ တၢ်မုၢ်လံၤမုၢ်ဃၢ်သ့ၣ်တဖၣ်တဂ့ၤအဂီၢ်န့ၣ်ဒီး ယဆိကမိၣ်သးဒ်သိးဒီးကအီၣ်ဘၣ်မ့ၤအီၣ်ဘၣ်ထံကမူဘၣ်ဒံးဒီး အဃိသတးဒီးကတဲလီၤသးဒီး မၤတဘၣ်လၢၤဘၣ် ပအးလီၤဝံၤတၢ်စုကဝဲၤတၢ်တၢ်ဝံၤလီၤ. ပတူၢ်သံသးလၢပှၤဃးသံမ့ၢ်အီၤလဲၣ်တဂၤအဃိ ပမၤတကဲဘၣ် ယဆိကမိၣ်အဝဲယတဲအါထီၣ်တၢ်လီၤ. ယဆိကမိၣ်သးတယာ်ဝဲဒၣ်ဒၣ်တၢ်ကဟဲကန့ၣ်လီၤ. ခီဖျိလၢအသူဝဲသ့ၣ်တဖၣ် 17 ဂၤ ဒီးအသံကွံာ်ခံဂၤ ဒီးဖီၣ်အသး 17 ဂၤ ခဲလၢာ် 19 ဂၤန့ၣ် ယဆိကမိၣ်သးန့ၣ်ဒီးကနၣ် မ့ၢ်နီၣ်ဂံၢ်နီၣ်ဒွးအိၣ်ထဲလဲၣ်ဒုးတဲတဘၣ်ဘၣ်. အဃိသတးဒီးန့ၣ်ဒီး မ့မ့ၢ်လၢကျိဝဲန့ၣ် တဲဝဲဒၣ်မၤန့ၢ်ဝဲအခိၣ် 40 ဘျဲၣ်, ခိၣ် 40 ဘျဲၣ်ဒုးမ့မ့ၢ်တဂၤတခိၣ်ဒုး ယဆိကမိၣ်သးကအိၣ်တဘျုးဂၤက့လီၤ. မ့ၢ်လၢပယီၤသုးကလၢၤဝဲန့ၣ် အနီၣ်ဂံၢ်နီၣ်ဒွးအိၣ်ထဲလဲၣ်ခီန့ၣ်ဒီး တၢ်ကစီၣ်ဒုးတကွဲးဖျါဝဲဒၣ်စ့ၢ်ကီးဘၣ်. အဃိသတးဒီးန့ၣ်ဒီး ဖဲ 26 သီ မဟါတနံၤမုၢ်ဂီၤခီန့ၣ် ခီဖျိလၢအသူဝဲသ့ၣ်တဖၣ် 17 ဂၤညါ ဒိးဖီၣ်အသးပာ်လီၤကွံာ်တၢ်စုကဝဲၤန့ၣ်ဒီး ပကတဲတ့ၢ်မးလၢ ယဆိကမိၣ်သးတၢ်န့ၣ် over ဖဲဖဲန့ၣ်န့ၣ်လီၤ. မ့မ့ၢ်လၢ game န့ၣ်ဒုး ပကတဲမးလၢ game over ဖဲဖဲန့ၣ်န့ၣ်လီၤ. ကဲ, ဝံၤဘျီတၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တၢ်မၤန့ၢ်ကွံာ်လၢတီပယီၤသုးကလၢၤဝံၤအလီၢ်ခံ ဖဲဂီၤခီ အကဘီယူၤဟဲလၢတၢ်လီၢ်ခံဂီၤဒီးပှၤတဂၤဧၢ, ဖဲဂီၤခီ 10 နၣ်ရံၣ်ဘျဲၣ်အခါ သုးမီၤစိရိၤကဘီယူၤဟဲတ့ၢ်လီၤမ့ၣ်ပိၢ်တစှၤန့ၢ်ခံဘျီ လၢသုးကလၢၤအခိၣ်အဃၢၤအသိး လၢနိၣ်တကီကီၢ်ဆၣ်ကျဲ နုာ်လီၤဟးထီၣ်တၢ်လီၢ်တဖၣ်စ့ၢ်ကီး ပယီၤသုးမၤအါထီၣ်အဂံၢ်အဘါအဂ့ၢ်န့ၣ် လီၢ်ကဝီၤသဝီဖိတဖၣ်စံးဝဲန့ၣ်လီၤ. ဒီးတၢ် ယဆိကမိၣ်သးဒ်နပှၤ 17 ဂၤလၢအဟဲဟ့ၣ်လီၤသးန့ၣ် ကဃ့ထီၣ်တၢ်မၤစၢၤလၢမနၤသီတနၤကျၢၤလံယဆိကမိၣ်, သီတနၤကျၢၤလံ ဘၣ်ဆၣ်နာ်က့ဒီးန့ၣ်ဒီး အတၢ်န့ၣ်ဟဲန့ၢ်အီၤတချုးဘၣ်, ဟဲန့ၢ်အီၤတချုးဘၣ်အဃိသတးန့ၣ်ဒီး မၤတဘၣ်ဘၣ် မၤတဘၣ်ဘၣ် ကနၣ်ဝဲမ့ၢ်ခးဒံးဆူမဲာ်ညါတံာ်တံာ်ဒီးဒုး ဒ်သိးယတဲမုၢ်ကီးနီၤ ကကဲထီၣ်တရဲမးခးတၢ်ဝံတၢ်နါလီၤ. အဃိသတးန့ၣ်ဒုး အိၣ်ခိးတသ့လၢၤဘၣ်, ခိးတုၤလၢကဘီယူၤဟဲတ့ၢ်လီၤစၢၤတၢ်ဒုး ဘၣ်တဘၣ် အဘျုးတအိၣ်လၢၤဘၣ်ဖဲန့ၣ်အခါန့ၣ် ယဆိကမိၣ်သး အသုဝဲသ့ၣ်တဖၣ်န့ၣ်ဒီး ဟ့ၣ်လီၤကွံာ်ဝဲဒၣ်သး ဒီးဖဲန့ၣ်န့ၣ်ဒီး အဝံၤအလီၢ်ခံန့ၣ် အနၣ်ရံၣ် 10 တၢ်ကစီၣ်တဲဝဲဒၣ်လၢ ပယီၤကဘီယူၤဟဲပၢၢ်ထီၣ်ကစီဒီ ဟဲတ့ၢ်လီၤဝဲဒၣ်တၢ်ခံဘျီတဲဝဲဒၣ် အဝဲန့ၣ်ပှၤသဝီဖိသ့ၣ်တဖၣ်န့ၣ် တဲဖျါထီၣ်ဝဲဒၣ်န့ၣ်လီၤ. ဒီးပပှၤမၤန့ၢ်ဖဲ 8 နၣ်ရံၣ်ဘျဲၣ် နၣ်ရံၣ် 10 မးပၢၢ်ထီၣ်အခီပညီ 1 နၣ်ရံၣ်ဘျဲၣ်လံဒုးလီၤတံၢ်လီၤ. ပတၢ်ဖံးတၢ်မၤဝံၤလီၤ ပဟဲက့ၤဖျိဖးယံာ်လံ. ဝံၤဘျီတၢ်ကစီၣ်န့ၣ် လၢအကတၢၢ်န့ၣ် ကွဲးက့ၤဝဲဒၣ်ဒ်အံၤ ဖဲအပူၤကွံာ် လါအီးကထိဘၢၣ် 16 သီအနံၤစ့ၢ်ကီး လၢ KNU သုးက့ 6 ဟီၣ်ကဝီၤအပူၤ ပယီၤသုး မ့ၢ်ဝဲပယီၤသုးခီၣ်ချ့သုးရ့ၣ် ခမရ 358 လၢအဟဲထီၣ်ဆူနိၣ်တကီကီၢ်ဆၣ်အပူၤတဖၣ်အံၤ ခီဖျိကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 17 သုးပာ်ဖှိၣ်နုာ်လီၤခးဝဲအဃိ တၢ်ဖီၣ်သမူန့ၢ်ဝဲပယီၤ 16 ဂၤကျါ ပၣ်ဃုာ်ဝဲသုးကျိၤခိၣ်စ့ၢ်ကီးန့ၣ်လီၤ. လၢအပူၤကွံာ် ပှၤအိၣ်ခိးခးအသုဝဲဖဲဟီၣ်ကဝီၤဖဲန့ၣ်န့ၣ် တဘျီစ့ၢ်ကီး ပှၤလၢအခးတၢ်န့ၣ်ဒီး မ့ၢ်ဝဲဒၣ် သုးရ့ၣ် 17 သုးပာ်ဖှိၣ်တဖၣ်စ့ၢ်ကီးန့ၣ်လီၤ. ဖဲန့ၣ်အခါန့ၣ်ဒီး တဲဝဲ ဖီၣ်သမူဝဲဒၣ် ချုးကဒီးဝဲဒၣ်ဖဲန့ၣ်န့ၣ် 16 ဂၤစ့ၢ်ကီး ဒီး 16 ဂၤကျါန့ၣ် ပၣ်ဃုာ်ဝဲဒၣ်ဒီးအသုးကျိၤခိၣ်တဂၤန့ၣ်လီၤ. အဝဲန့ၣ်တၢ်ကစီၣ်ကွဲးဖျါဝဲဒၣ်ဒ်န့ၣ်လီၤ. အဃိသတးဒီးန့ၣ်ဒီး အဝဲ တၢ်တဝီညါအံၤ ပကဘၣ်ဟ့ၣ် credit လၢသုးရ့ၣ် 17 သုးရ့ၣ် 18 သုးရ့ၣ်ခံရ့ၣ်အံၤ အဃိသတးန့ၣ်ဒီး အဝဲမၤတၢ်ဂ့ၤဒိၣ်မးလီၤ. ပမ့ၢ်တဲတၢ်ကတိၤလၢာ်လၢာ်ဒီး မ့ၢ်သ့မ့ၢ်ဘၣ်ဘၣ်ဖုး ယဆိကမိၣ်သးသုမ့ၢ်အဲၣ်ဘၣ် ပပှၤတၢ်ပၢၢ်ဆၢဖိသုးရ့ၣ်ခံရ့ၣ်အံၤ သုမ့ၢ်အဲၣ်ဒိးဆှၢန့ၢ်အသုဝဲသ့ၣ်တဖၣ်လၢ ကသူဟီၣ်ဘီၣ်ပှ့ၤ အသုဝဲန့ၣ်ဒ်လၢ media ပူၤတဟးထီၣ်ဘၣ် ပတထံၣ်ဘၣ်လၢအသုဝဲသ့ၣ်တဖၣ်န့ၣ် ဟူးဂဲၤဒ်လဲၣ်ဒ်လဲၣ် ဘၣ်ဆၣ်န့ၣ် တုၤမ့ၢ်လၢကဲထီၣ်တၢ်ကစီၣ်ဒံးဘျီန့ၣ် ဒုးကဲထီၣ်တၢ်သူၣ်မံသးမုာ် လၢပဝဲဒၣ်သ့ၣ်တဖၣ်အဂီၢ် အဃိသတးဒီးန့ၣ် သုမ့ၢ်အဲၣ်ဘၣ်သုဝဲ သုမ့ၢ်အဲၣ်ဘၣ်သုးရ့ၣ် 17 18 ခံဖုအံၤန့ၣ် သုမ့ၢ်အဲၣ်ဒိးဆီၣ်ထွဲအသုဝဲသ့ၣ်တဖၣ်လၢတၢ်အီၣ်တၢ်အီလၢကသူဟီၣ်ဘီၣ် လၢမိၤထူမိၤခွးဒီး သုဆှၢဃီၤလၢယအိၣ်သ့ကီးလီၤ. ယဲဒၣ်နာ်က့န့ၣ်ဒီး ယဆိကမိၣ်သးလၢပှၤမၤတၢ်ဂ့ၤကဲဒီး ပအဲၣ်ဒိးမၤစၢၤမး တဲညီတၢ်ကတိၤလၢလၢာ်လၢာ်န့ၣ် ပအဲၣ်ဒိးမၤစၢၤအဲၣ်ဒိးဆီၣ်ထွဲလီၤ. အဃိသတးဒီးန့ၣ် ကဲဝဲဒၣ်တၢ်ဟ့ၣ်ဂံၢ်ဘါတခါ ဒီပုၢ်ဒီဝဲၢ်လၢကွၢ်တၢ်ကစီၣ်သ့ၣ်တဖၣ်ဒီး သုမ့ၢ်ပာ်သူၣ်ပာ်သးဘၣ်ဖုး သုစ့မၤဘူၣ်မၢလၢသုထီၣ်ပူၤ တယာ်တဘၣ်ဘၣ် မ့ၢ်ကအဲၣ်ဒိးမၤစၢၤမတၤတဂၤလဲၣ် သးဒ့ဒီဒံးအဆၢကတီၢ်ခါန့ၣ် ဝံသးစူၤ ကနၣ်ကွၢ်ယတၢ်ကတိၤထံၣ်တစဲးဖိ ပာ်သူၣ်ပာ်သးကွၢ်တစဲးဖိ ဆှၢဃီၤလၢယအိၣ်သ့ ယကဂုာ်ကျဲးစၢးဃုကျဲ လဲၤဟ့ၣ်လီၤန့ၢ်သုန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢတနၤညါအံၤ ယဟံးန့ၢ်ဝဲဒၣ်လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်မၤန့ၢ်ပယီၤသုးကလၢၤ မ့ၢ်တၢ်ကစီၣ်လၢဒုးသူၣ်မံသးမုာ်ပဝဲဒၣ်သ့ၣ်တဖၣ်ဒိၣ်မးန့ၣ်လီၤ. ပာ်ဖျါဒုးသ့ၣ်ညါဆိဘၣ်စၢၤပှဲၤပှဲၤအံၤလီၤ. တၢ်ဘျုး.